is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 21 သီ 2021 ဒီးပကမၤလိသကိး 1 ၡမူၤအ့လး အဆၢဒိၣ် 17 အဆၢဖိ 1 ပၢၢ်လၢ 58 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢတၢ်ဆၢကတီၢ်ကိးဂီၤကီခဲ ဒီးတၢ်ဆူးတၢ်ဆါ တၢ်မၤတံာ်တာ်အိၣ်ကလုာ်မံၤမံၤအပူၤဘၣ်ဆၣ်က့န့ၣ်ဒီး ပလဲၤခီဖျိဘၣ်တနံၤဘၣ်တနံၤ တသီဘၣ်တသီ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဃိသတးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ဒ်နဖိသ့ၣ်တဖၣ်လၢအဲၣ်ဆၢက့ၤနၤဒီး မၤလိနကလုၢ်ကထါ ဆၢမၤလိနကလုၢ်ကထါ ပအိၣ်ကတဲာ်ကတီၤလၢနဂီၢ်ထံးနမဲာ်ညါ ကစၢ်ကွၢ်လီၤပှၤ ကစၢ်ဆိၣ်ဂ့ၤက့ၤပှၤ ခွဲးသိၣ်ခွဲးပျီကွံာ်ပသး လူလီၤနသးမုၢ်စီဆှံဒီး ဒုးထံၣ်ပှၤလၢနတၢ်မ့ၢ်တၢ်တီဒီး ဒုးန့ၢ်ဂံၢ်န့ၢ်ဘါ ဒုးဆိၣ်ဂ့ၤဆိၣ်ဝါပှၤလၢနကလုၢ်နကထါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 17 အဆၢဖိ 1 ပၢၢ်လၢ 58 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဒၤဝံးကွၢ်သိပှၢ်လၢ်ကျါ, နးယွၤမၤသံကၤလယၤ, လံာ်စီဆှံန့ၣ်ကွဲးဒၣ်လၢကၤလယၤလီၤ, စီၤကၤလယၤ, ဘၣ်ဆၣ်က့အီၤန့ၣ်ဒီး ပဝဲအါတက့ၢ်န့ၣ် ပတဲဒၣ်လၢစီၤကၤလယၤ, အဃိသတးန့ၣ်န့ၣ်ဒီး ဒၤဝံးကွၢ်သိပှၢ်လၢ်ကျါ, နးယွၤ မၤသံဝဲဒၣ် စီၤကၤလယၤန့ၣ်လီၤ. မၤနၢၤဝဲဒၣ်ပှၤဖလံးစတံးအသုးခိၣ်စီၤကၤလယၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 70 လီၤ. အဆၢဖိ 50 လီၤ. အဆၢဖိ 50 န့ၣ်စံးဝဲဒၣ်, စီၤဒၤဝံး, ဒီးစီၤဒၤဝံးမၤနၢၤပှၤဖလံးစတံးဖိလၢနီၣ်ဘျုးတဘိ, ဒီးလၢၢ်တဖျၢၣ်, ဒီးပျီကွံာ်ပှၤဖလံးစတံးဖိန့ၣ်, ဒီးမၤသံအီၤလီၤ. ဒီးနးတအိၣ်ဘၣ်လၢစီၤဒၤဝံးအစုပူၤဘၣ်. အဝဲအံၤန့ၣ် မ့ၢ်ဝဲဒၣ် ပမၤလိညီနုၢ်အီၤလၢပဖိသၣ်လံၤလံၤ, ဒီးလံာ်စီဆှံတတီၤအံၤန့ၣ် ဖးထီညါလီၤ, 58 အဃိသတးန့ၣ်ဒီး ပတဖးအီၤဒ်ဒီးကီဆၢဒဲးဘၣ်. တၢ်ကတိၤလၢညါန့ၣ်န့ၣ် တၢ်ပျံၤ ဒီးတၢ်မၤနၢၤအကျဲန့ၣ် အိၣ်လၢပဂီၢ်ထီဘိတဘိယူၢ်ဃီလီၤ. တၢ်လၢအကမၤဆူၣ်မၤဆါပှၤ ဃၣ်သူဖိတဘ့ၣ်, တၢၢ်ဖိတဘ့ၣ်, တၢ်ဃၣ်ဖိတဘ့ၣ်ဒၣ်လဲာ်န့ၣ် မၤပျံၤမၤဖုးပှၤသ့လီၤ. အခီပညီန့ၣ် ပဘၣ်စၢၢ်ပ့ၢ်ပီၤ, ဒီးပဘၣ်မံ, မံတမ့ၢ်အဃိသတးန့ၣ် တၢ်ဃၣ်ဖိ အခီပညီန့ၣ် ယူၤဝဲဒၣ်, ဒီးအဝဲန့ၣ်ပမံတန့ၢ်ဘၣ်. အဃိသတးန့ၣ်န့ၣ်ဒီး ပမ့ၢ်အိၣ်ဒီးတၢ်သူၣ်ဒူသးဒူလၢကစၢ်ယွၤအပူၤန့ၣ်န့ၣ် တၢ်လၢအမၤပျံၤမၤဖုးပှၤတအိၣ်နီတမံၤဘၣ်, ဒီးပကဒိးန့ၢ်ဘၣ်တၢ်မၤနၢၤအံၤန့ၣ်လီၤ. စံးထီၣ်ပတြၢၤ ယူၢ် 27 ဆၢဖိ 3 စံးဒၣ်, ပှၤသုးမုၢ်တဖု မ့ၢ်သူၣ်ဂဲၤထီဒါယၤဘၣ်ဆၣ်ဒီး ယသးတပျံၤဘၣ်. တၢ်ဒုးတၢ်ယၤမ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး, လၢတၢ်အံၤအပူၤဒၣ်လဲာ် ယသးတဟးဂီၤဘၣ်. အခီပညီန့ၣ် ပှၤလၢအစူၢ်ယွၤနာ်ယွၤန့ၣ်န့ၣ် သုးဖိတဂၤ သုးခိၣ်တဂၤတဘၣ်တဲဒ် သုးမုၢ်ဒီတဖုညါမ့ၢ်သူၣ်ဒဲဝးတရံး တၢ်ဒုးတၢ်ယၤ, မုၢ်ဆါတနံၤတၢ်ဒုးတၢ်ယၤအိၣ်ဝဲဒၣ်လၢကီၢ်ပယီၤဒီတဘ့ၣ်လီၤ. မုၢ်နံၤမုၢ်ထီၣ် ကလံၤထံးကလံၤစိး လၢပီၣ်လဲၣ်ပီၣ်တြီၤ ထံကျိထံကျါ ကစၢၢ်ကလိ တၢ်ဒုးတၢ်ယၤမ့ၢ်သူၣ်ဒဲထီဒါယၤ မ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး, လၢတၢ်အံၤတပူၤန့ၣ် ယသးတဟးဂီၤ ယတပျံၤတၢ်ဘၣ်. အဂ့ၢ်ဒ်အံၤ, ကစၢ်ယွၤအိၣ်ဒီးပှၤအံၤန့ၣ်လီၤ. တၢ်မၤလိတၢန့ၣ်မ့ၢ်ဝဲဒၣ် ဖလံးစတံးတၤတၢ်ဒုး, စီလူးအပှၤပျံၤသးအုး, အခီပညီန့ၣ်န့ၣ် ပှၤအံၣ်စရ့လးဖိ ပှၤဖလံးစတံးဖိန့ၣ် အိၣ်ဒၣ် ဒုးလီၤယၤလီၤအသးထီဘိတဘိယူၢ်ဃီလီၤ. ဒီးအကတီၢ်ဖဲအံၤန့ၣ်န့ၣ် ပှၤဖလံးစတံးဖိန့ၣ် အနိုင်ကျင့် အ strategy အံၤန့ၣ် အိၣ်ဝဲဒၣ်လၢအ personnel လၢအမ့ၢ်ဝဲဒၣ် စီၤကၤလံယါ ပှၤဖးဒိၣ်တဂၤတဘျီဃီဒီး အဝဲဒၣ်တၤဝဲဒၣ်တၢ်ဒုးလီၤ. ဒီးစီလူးဒီးအပှၤသုးမုၢ်ဒီတဖုညါန့ၣ်န့ၣ် ပျံၤတၢ်လီၤ. ဒီးစီၤလူးအပှၤပျံၤသးအုးန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 1 ပလၢ 11 အံၤန့ၣ်လီၤ. ဒီးပှၤဖလံးစတံၤဖိအိၣ်ဖှိၣ်အပှၤသုးမုၢ်ဒ်သိးကဒုးတၢ် ဒီးဒုးအိၣ်ဖှိၣ်ရိဖှိၣ်ဖဲၡကိၤ လၢအဘၣ်ဃးဒီးယူဒၤဒီးသူၣ်ဒဲလၢၡကိၤ လၢဂစ့ကၤအဘၢၣ်စၢၤ လၢအ့ဖးစဒၤမံးအပူၤလီၤ. အဝဲန့ၣ်ပှၤဖလံးစတံၤဖိန့ၣ်န့ၣ် အိၣ်ဖှိၣ်ရိဖှိၣ်ဖဲၡကိၤဒီး အဝဲဘၣ်ဃးဒီးယူဒၤ, ခီပညီန့ၣ် အဝဲသ့ၣ်န့ၣ်န့ၣ် မၤနၢၤဝဲဒၣ် ပှၤယူဒၤပှၤအံၣ်စရ့လးဖိသ့ၣ်တဖၣ် ဟဲသူၣ်ဒဲပတုၤလၢယူဒၤအလီၢ်လီၤ. စီၤပီလူးဒီးပှၤအံၣ်စရ့လးဖိစ့ၣ်အိၣ်ဖှိၣ်လီၤ, ဒီးပာ်ဖှိၣ်ထီၣ်အသးလီၤ. အဆၢဖိ 3 န့ၣ်, ဒီးပှၤဖလံးစတံၤဖိဆၢထၢၣ်လၢကစၢၢ်ကျိလၢအဝဲတခီလီၤ. အဆၢဖိ 4 အံၤန့ၣ် လၢပှၤခံခီအဘၢၣ်စၢၤန့ၣ် ပှၤဖလံးစတံၤဖိသူၣ်ဒဲအလီၢ် ဒီးအမံၤမ့ၢ်စီၤကၤလံယၤ, စီၤကၤလံယၤ လၢကၤသးဒီးအပျၢ်ထီ, အနီၣ်ထီဝဲဃုပျၢ်တထါလီၤ. တၢ်လၢဃုပျၢ်တထါန့ၣ်လၢ အခီပညီ commentary ညါပူၤန့ၣ် တဲဒၣ်လၢ ခွံပ့ၤတခီဒီးခွံလက်မ, ခွံပ့ၤခွံလက်မ, အဃိသတးန့ၣ် အဂီၤန့ၣ်ထီနါန့ၣ်ဒ် ပမ့ၢ်ပိာ် volleyball အ net န့ၣ် အိၣ်ဒၣ်ဃိးပ့ၤလီၤ. အဝဲထီလၢ volleyball အ net အဖီခိၣ်, ဒီးခွံပ့ၤဂီၤခွံလက်မအံၤန့ၣ်လီၤ. ဒီးအဝဲဒၣ်အိၣ်ဒီးအဆ့ကၤဝဲန့ၣ်န့ၣ်, အဆ့ကၤဝဲန့ၣ်ဃၢဝဲဒၣ်အပီၣ်, အပီၣ် 175 ပီၣ်, ပှၤလၢအနီၣ်ဆံးဆၢန့ၣ်န့ၣ် တဂၤအတယၢၢ်န့ၣ်အိၣ်ဝဲ, 175 ပီၣ် လၢညါခီန့ၣ် ဖဲလီၤလံာ်စီဆှံကၠိအခါန့ၣ် ပအိၣ်ဒၣ် 120 န့ၣ်ဒီး 130, 130 ဘျဲၣ်အိၣ်တတိလီၤ. အဝဲအဆ့ကၤန့ၣ် 175 ပီၣ်, အဘီန့ၣ်န့ၣ် အဝဲအိၣ် 15 ပီၣ်, အပီၣ် 15 ပီၣ်, အခီပညီန့ၣ် အိၣ်ဝ့ၢ်ပၠါတဒိ, ဝ့ၢ်ပၠါတဒိ အဝဲန့ၣ် 10 ပီၣ် 15 ပီၣ် ယဲန့ၣ်အိၣ်ထဲအံၤလီၤ. အခီပညီ အဘီအကနၣ်ဝဲန့ၣ် ကလဲၣ်မနုၤညါ, အဃိသတးန့ၣ်န့ၣ်ဒီး နကဃ့ၢ်ပူၤဖျဲးလၢအဘီ, အဘီန့ၣ်လၢပှၤထါထၣ်, ပှၤထါထၣ်ထၣ်အဘီ, ဒ်န့ၣ်စ့ၢ်, လၢညါခီစီၤၡံၣ်စိၣ်န့ၣ် ပှၤဘၣ်စၢဃာ်အီၤ ထၣ်အဝဲဒ်စ့ၢ်န့ၣ်လီၤ. အဃိသတးန့ၣ်န့ၣ်ဒီး ပှၤတဂၤန့ၣ် လီၤပျံၤလီၤဖုးလီၤ. ဖဲအံၤန့ၣ် လံာ်စီဆှံတဲဒၣ်လၢ ဒီးအိၣ်ဒီးအခီၣ်ဖျီၣ်သုးလၢအခိၣ်, ဒီးသိးဆ့သဃိ, ဒီးဆ့သဃိန့ၣ် လီၤတ့ၢ်အစက့လးတိၢ် 5000, ဒီးသဃိအိၣ်ဝဲလၢအခီၣ်ဒုးအလိၤ, ဒီးဘီဖိတိၢ်အိၣ်ဝဲလၢဖံးဘၣ်ခိၣ်လီၤ. ဒီးအဘီန့ၣ်မၤသးဒ်ထၣ်အဘီအသိး, အဝဲန့ၣ် မၤလၢထၣ် ပှၤဆါထၣ် အဘီအသိး, ဒီးအဘီကနၣ်န့ၣ် လီၤတ့ၢ်အစက့လး 600 လီၤ. အဝဲပတဲလၢ 15 ပီၣ်, ဒီးပှၤစိာ်ကတီၤတဘ့ၣ်လၢအမဲာ်ညါလီၤ. ဆၢထၢၣ်ဝဲ, ဒီးအဝဲဒၣ်ကိးသရိာ်ထီၣ်အံၣ်စရ့လးသုးမုၢ်, ဟဲထီၣ်ကတဲာ်ကတီၤသုသးဒ်သိးသုကဒုးဘၣ်မနုၤလဲၣ်. ယမ့ၢ်ပှၤဖလံးစတံၤဖိ, သုမ့ၢ်စီၤပီလူးအခ့အပှၤတမ့ၢ်ဘၣ်. ဃုထၢပှၤလၢသုဂီၢ်, ဒီးဒုးဟဲဆူယအိၣ်တက့ၢ်. ဒ်တၢ်ဒၣ်ယၤမ့ၢ်မၤသံယၤဒီး ပကကဲသုကုၢ်သုပှၤလီၤ. ဒီးမ့မ့ၢ်ပမ့ၢ်မၤနၢၤအီၤဒီးမၤသံအီၤဒီး သုကကဲထီၣ်ပကုၢ်ပပှၤလီၤ. ပှၤဖလံးစတံၤဖိတဂၤန့ၣ် စံးတၢ်ဒီးမၤတရီတပါ အံၣ်စရ့လးအသုးမုၢ်လၢမုၢ်မဆါတနံၤန့ၣ်လီၤ. ဟ့ၣ်လီၤယၤလၢပှၤတဂၤဒ်သိးပကဒုးလိာ်ပသးတက့ၢ်. အဝဲအံၤန့ၣ်န့ၣ် တုၤစီၤစီလူးအပှၤသုးဖိနၢ်ဟူအဃိသတးန့ၣ်ဒီး သူၣ်အုးသးအုး ဒီးပျံၤတၢ်ဒိၣ်မးလီၤ. အဃိသတးန့ၣ် ပတဘျီခီန့ၣ် ပကွၢ်တၢ်, တၢ်ဖျါလၢတၢ်ချၢဒီး ပပျံၤတၢ်, ပသူၣ်အုးသးအုး, ပကိၢ်တၢ်ဂီၤတၢ်, ဒီးပမ့ၢ်ကွၢ်က့ၤလၢတၢ်အကံၢ်အလဲအီၤန့ၣ်မ့ၢ်ဝဲဒၣ် ကစၢ်ယွၤန့ၣ် မ့ၢ်ပှၤလၢအပၢဆှၢပှၤ, ဟ့ၣ်ပှၤတၢ်ဂံၢ်တၢ်ဘါလီၤ. ဒီးစီၤဒၤဝံးစံး တုၤယလဲၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. 1 ပ့းတရူး ဆၢဒိၣ် 5 ဆၢဖိ 8 န့ၣ် စံးဝဲဒၣ်လၢပအိၣ်ဒီးပဒုၣ်ပဒါလီၤ. သုးဒုၣ်သုးဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤသုလီၤ. အဃိသတးန့ၣ်ဒီး ပဘၣ်တြီဆၢကွံာ်မုၣ်ကီၤလံၢ်အံၤန့ၣ်လီၤ. တၢ်မၤလိခံမံၤအံၤန့ၣ်န့ၣ် တၢ်မၤလိခံမံၤတမံၤအံၤန့ၣ် ယံၡဲမၢဒၤဝံးလဲၤကွၢ် ဝဲၢ်တဖၣ်အိၣ်မုာ်စ့ၢ်ဧါ. အခီပညီန့ၣ် ဖဲန့ၣ်အကတီၢ်န့ၣ်န့ၣ် စ စီၤယၡဲန့ၣ် လၢဘ့းတလ့ဃ့ၣ်အီၤန့ၣ် အဝဲဒၣ်မၢလီၤအဖိခွါ, အဖိခွါစီၤယၡဲဖိ ဒ်သိးဒီးကလဲၤဆူအဝဲၢ်သ့ၣ်တဖၣ်လၢအိၣ်လၢသုးမုၢ်သံၣ်ဘိအကျါ, ဒီးဘၣ်သ့ၣ်သ့ၣ်ဒီးအဝဲကသ့ၣ်ညါလီၤ တၢ်ဒုးတၢ်ယၤအိၣ်ဝဲဒၣ်ဒီးမၢအဖိခွါန့ၣ်လဲၤကွၢ်အဝဲၢ်သ့ၣ်တဖၣ်လီၤ. ဒီးဖဲန့ၣ်အကတီၢ်ဒီးစီၤဒၤဝံးန့ၣ်နၢ်ဟူဝဲဒၣ် ထံၣ်ဘၣ်ဝဲဒၣ်ပှၤသုးဆံဖု အဝဲသ့ၣ်တဖၣ်န့ၣ်န့ၣ် ကွၢ်ဆၢညါလီၤအသးအံၤန့ၣ်လီၤ. အဝဲအဆၢဖိ 12 ပလၢ 22 လီၤ. ဆၢဖိ 12 န့ၣ်စံးဝဲဒၣ်, စီၤဒၤဝံးအပၢ်မ့ၢ် ပှၤအ့ဖြးသးဖိလၢဘ့းတလ့ဃ့ၣ် ယူဒၤအပုၢ်အမ့ၢ်စီၤယၡဲလီၤ. အိၣ်ဒီးအဖိခွါဃိးဂၤ ဒီးအဆၢဖိ 13 စီၤယၡဲအဖိခွါလၢအသးပှၢ်ကတၢၢ်သၢဂၤ ပိာ်စီၤစီလူးခံဆူတၢ်ဒုးသုးအပူၤလီၤ. အဆၢဖိ 14 စီၤဒၤဝံးမ့ၢ်ပှၤအသးစၢ်ကတၢၢ်, ဒီးပှၤအသးကတၢၢ်သၢဂၤန့ၣ် ပိာ်စီၤစီလူးခံလီၤ. အဆၢဖိ 15 န့ၣ်, ဒီးစီၤဒၤဝံးလဲၤတၢ်ဒီးက့ၤတၢ်လၢစီၤစီလူးအအိၣ် ဒ်သိးအကကွၢ်အပၢ်အသိမဲာ်တဲးလဲးလၢဘ့းတလ့ဃ့ၣ်အပူၤလီၤ. ဒီးအဆၢဖိ 16 န့ၣ် အဝဲအံၤန့ၣ်န့ၣ် စီၤဒၤဝံးန့ၣ် ဘၣ်လဲၤဒ့ဝဲဒၣ်တနၤ, ဒီးတဘျီတခီၣ်န့ၣ် အဝဲကဟဲက့ၤဝဲလီၤ. ဒီးဖဲန့ၣ်ခံဂၤဆၢကတီၢ်န့ၣ်န့ၣ်ဒီး ကမ့ၢ်သ့ၣ်သ့ၣ်လၢစီၤစီလူးအီၤန့ၣ် တသ့ပာ်သူၣ်ပာ်သးအီၤ, ဒီးစီၤစီလူးအီၤန့ၣ် အတၢ်မၤအါလၢတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ဒီးအဝဲမ့ၢ်ထီၣ်တၢ်ဒုးအီၤန့ၣ်ဒီး စီၤဒၤဝံးန့ၣ် ကက့ၤကွၢ်အပၢ်အသိမဲာ်တဲးလဲးလီၤ. အဃိသတးလံာ်စီဆှံ စီၤဒၤဝံးလဲၤတၢ်ဒီးက့ၤတၢ်လၢစီၤစီလူးအအိၣ် ဒ်သိးအကကွၢ်အပၢ်အသိဒီးမဲာ်တဲးလဲးလၢဘ့းတလ့ဃ့ၣ်အပူၤလီၤ. အဆၢဖိ 16 န့ၣ်, ပှၤဖလံးစတံဖိတဂၤသုးဘူးအသးလၢမုၢ်ဂီၤတဘျီ မုၢ်ဟါတဘျီ ပာ်ဆၢထၢၣ်အသးအနံၤ 40 လီၤ. ဒီးစီၤယၡဲစံးဘၣ်အဖိခွါ, ဟံးန့ၢ်ဘု ဒီးလဲၤဆူနဝဲၢ်ဒီး, အဆၢဖိ 18 န့ၣ်, စိာ်တၢ်နုၢ်ထံ ဆံဆဲးလိၤ, ဒီးလဲၤဆူနဝဲၢ်အိၣ်. 19 န့ၣ်န့ၣ်, ဒီးစီၤစီလူးဒီးအဝဲသ့ၣ် ဒီးအံၣ်စရ့လးပှၤကညီခဲလၢာ် အိၣ်ဝဲလၢတၢ်ပၢခိၣ်အ့လး, ဒီးဒုးသုးဒီးပှၤဖလံးစတံဖိလီၤ. ဒီးလၢမုၢ်ဆ့ၣ်ထီၣ် စီၤဒၤဝံး ဆၢထၢၣ်ဒီးစီၤဒၤဝံးလဲၤတၢ်လီၤ. ဒီးလဲၤတၢ်ဒ်စီၤယၡဲမၤလိာ်အီၤအသိးဒီး လဲၤတုၤဝဲလၢလ့ၣ်အိၣ်ဖိၣ်အလီၢ် ဖဲပှၤသုးမုၢ်လဲၤဒုးသုး ဒီးကိးကသူထီၣ်အဖၢမုၢ်လီၤ. အဂ့ၢ်ဒ်အံၤ, အံၣ်စရ့လး ဒီးပှၤဖလံးစတံဖိကတဲာ်ကတီၤအသးလီၤ. အဆၢဖိ 22 န့ၣ်, ဒီးစီၤဒၤဝံးပာ်လီၤတဲာ်အတၢ်ဖိတၢ်လံၤလၢပှၤကွၢ်တၢ်ဖိတၢ်လံၤအပူၤ ဃ့ၢ်ဝဲဆူပှၤသုးမုၢ်အကျါ ဒီးဟဲကတိၤဒိၣ်ဒီပှဲၤလီၤ. ခီဖျိစီၤဒၤဝံးဒ်ဒီး အဝဲမၤဝဲအမူအဒါလၢလၢပှဲၤပှဲၤ ဒ်အပၢ်မၢလီၤဒီး အဝဲလဲၤဒီးကတိၤဒိၣ် ဒီးအဝဲၢ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်ဒုးတၢ်ယၤအကတီၢ် ပအိၣ်ဒီးပမူပဒါကိးဒံကိးနီၢ်ဂၤဒဲးလၢ ပကဘၣ်မၤလၢပှဲၤအီၤ ဒ်သိးပကဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ဆူၣ်ထီၣ် ပှၤလၢအဒုးတၢ်သ့ၣ်တဖၣ်အသးအံၤန့ၣ်လီၤ. တၢ်မၤလိသၢမံၤတမံၤ တရီတပါတုၤနၢ်ဟူ ဒၤဝံးကဒုးလၢသးဒူ အခီပညီန့ၣ်န့ၣ် စီၤကၤလံယၤတဂၤန့ၣ် အဝဲဒၣ် ဟဲကတိၤတရီတပါတၢ်လၢမုၢ်ဂီၤတဘျီလၢဟါတဘျီအသီ 40, ဒီးအဝဲအိၣ်ဝဲဖဲန့ၣ်ဒီး အဝဲနၢ်ဟူဝဲဒၣ်, ဒီးအဝဲတပျံၤဘၣ်, အဝဲကဒုးဝဲဒၣ်လၢတၢ်သးဒူအပူၤန့ၣ်လီၤ. ဒီးကတိၤတၢ်ဒီးအဖၢမုၢ်ဒီးကွၢ်ကွၢ်, ပှၤလၢခံခီအဘၢၣ်စၢၤတဂၤဟဲထီၣ်ပှၤဖလံးစတံဖိလၢကၤသးန့ၣ် အမံၤမ့ၢ်ဝဲစီၤကၤလံယၤ, လၢပှၤဖလံးစတံဖိသုးမုၢ်အကျါဒီး ကတိၤတၢ်ကတိၤတဖၣ် ဒ်လီၢ်လီၢ်ဒီးစီၤဒၤဝံးနၢ်ဟူဝဲလီၤ. အဆၢဖိ 24 န့ၣ်, ဒီးကယဲၢ်အံၣ်စရ့လးပှၤကညီခဲလၢာ်န့ၣ် ဃ့ၢ်ဝဲလၢအအိၣ်ဒီးပျံၤတၢ်လီၤ. အဆၢဖိ 25 န့ၣ်, ဒီးအံၣ်စရ့လးပှၤကညီစံးဝဲဒၣ်, ပှၤလၢအဟဲထီၣ်တဂၤန့ၣ် သုတထံၣ်ဘၣ်. မ့ၢ်ဒ်သိးအကမၤတရီတပါအံၣ်စရ့လးဟဲထီၣ်ဝဲလီၤ. ဒီးပှၤလၢအမၤသံအီၤတဂၤ တၢ်ကမၤအသးလၢစီၤပၤကဒုးထူးထီၣ်တီၤထီၣ်အီၤ လၢတၢ်ထူးတၢ်တီၤဖးဒိၣ်ဒီးကဟ့ၣ်လီၤအီၤလၢအဖိမုၣ်, ဒီးကပာ်ပှၤဟံၣ်ဖိလၢပှၤသဘျ့ဖိလၢအံၣ်စရ့လးအကျါလီၤ. အခီပညီန့ၣ်န့ၣ် ပှၤလၢအလဲၤထီၣ်ဒုးဒီးမၤနၢၤစီၤကၤလံယၤန့ၣ် အဝဲစီၤပၤ ကပာ်လၢအပှၤဟံၣ်ဖိန့ၣ်လီၤ. အခီပညီကဒုးန့ၢ်အီၤလၢအဖိမုၣ်, ဒီးကပာ်လၢပှၤသဘျ့, ဒီးတဘၣ်ဟ့ၣ်တၢ်ခိတၢ်သွဲ လၢအံၣ်စရ့လးအစီၤပၤအဂီၢ်ဘၣ်န့ၣ်လီၤ. ဒီးစီၤဒၤဝံးကတိၤတၢ်ဆၢထၢၣ်ပှၤလၢအဃၢၤဒီးစံးဝဲဒၣ်, ပှၤလၢအမၤသံပှၤဖလံးစတံဖိန့ၣ်, ဒီးစိာ်ထီၣ်ကွံာ်တၢ်ဒုးဒီးအံၣ်စရ့လးတၢ်ကမၤအီၤဒ်လဲၣ်. အဝဲဒၣ်သံကွၢ်ကဒီး ပှၤကမၤဒ်လဲၣ်ဒီး ဒီးဆၢဖိ 22 ဒီးပှၤဂီၢ်မုၢ်စံးတၢ်ကတိၤဒ်န့ၣ်အသိးလီၤ. အခီပညီစီၤပၤကဒုးကဲထီၣ်လၢပှၤဟံၣ်ဖိလီၤ. ဒီးဆၢဖိ 28 န့ၣ်, ဒီးအဝဲၢ်ကိးစီၤအ့လး စီၤအ့လံအၤနၢ်ဟူဝဲ ဒီးအဝဲဒၣ်စီၤဒၤဝံးန့ၣ် ကတိၤတၢ်လၢအဲၣ်ဒိးဒုးတၢ်အဂ့ၢ်ဒီး အဝဲန့ၣ်နၢ်ဟူဝဲဒၣ်ဒီး တဲဒၣ်လၢအဝဲဒၣ်ဟဲ နဟဲဖဲအံၤန့ၣ် ဒ်သိးနကထံၣ်ဘၣ်တၢ်ဒုးသုလီၤ. နပာ်တ့ၢ်နသိနမဲာ်တလဲဒီးမတၤလဲၣ်. အဆၢဖိ 29 န့ၣ် စီၤဒၤဝံးစံးဝဲဒၣ် ယမၤတၢ်ခဲကနံၣ်အံၤလၢမနုၤတမံၤလဲၣ် အဂ့ၢ်တအိၣ်ဘၣ်. ခီပညီန့ၣ်န့ၣ် စီၤဒၤဝံးန့ၣ် ဘၣ်တၢ်ဖှူတ့ၢ်လံအီၤလံ သိလံလီၤ. အခဲအံၤအဝဲဟဲဒီးအဝဲနၢ်ဟူတၢ်န့ၣ် အဝဲတမ့ၢ်တၢ်ဘၣ်ဆဲးဘၣ်တီၢ်, အဝဲမ့ၢ်တၢ်မၤအသးနီၢ်နီၢ်လၢကဘၣ်အိၣ်ဒီးအဂ့ၢ်အဝီ အတၢ်မၤနၢၤသ့ၣ်တဖၣ်လီၤ. အဂ့ၢ်တအိၣ်ဘၣ်. ဒီးအဝဲတဲဆၢက့ၤအဝဲၢ်ဒ်န့ၣ်လီၤ. ဒီးပှၤနၢ်ဟူတၢ် စီၤဒၤဝံးကတိၤဝဲ, ဒီးပှၤတဲတဆီတဆီဒီးလၢပတုၤဆူစီၤစီလူး, စီၤပၤစီၤစီလူးအနၢ်ပူၤလီၤ. အဆၢဖိ 33 န့ၣ် စီၤပၤစီၤစီလူးအီၤန့ၣ် ထံၣ်ဝဲဒၣ်စီၤဒၤဝံးတဲ နဒုးတသ့ဘၣ်တဲ နမ့ၢ်ဒၣ်ပှၤဖိသၣ်ခွါထီၣ်သီသီဖိလီၤ. ပှၤတဂၤန့ၣ် အမ့ၢ်ပှၤလၢအဖိသၣ်ခွါထီၣ်တ့ၢ်လံန့ၣ်လီၤ. ခီပညီန့ၣ်န့ၣ် စီၤစီလူးအီၤတသ့ၣ်ညါဝဲဒၣ်လၢစီၤၡမူၤအ့လးန့ၣ် ဖှူဝဲဒၣ်စီၤဒၤဝံးလၢသိဘၣ်, ဒီးအဝဲထံၣ်အံၣ်ထံၣ်ဆံးစ့ၢ်ကီးဝဲ, ဒီးမ့ၢ်အီၤလီၤ. တၢ်န့ၣ်အိၣ်ဒၣ်ပှၤသးစၢ်ဖိတဂၤန့ၣ်, ဒီးစီၤဒၤဝံးစံးဘၣ်စီၤစီလူး, နခ့နပှၤကွၢ်ပာ်သိမဲာ်တလဲဒီးခ့ယုၢ်တၢ်သုဟဲမၤန့ၢ်သိဖိလၢသိဒီးမဲာ်တလဲတဖုအကျါလီၤ. အခီပညီန့ၣ် ယလူၤဒီးယမၤနၢၤသိဒီးမဲာ်တလဲသ့ၣ်တဖၣ်, တၢ်သုဒီးခ့ယုၢ်သ့ၣ်တဖၣ်, ယလူၤမၤန့ၢ်က့ၤအီၤလၢ တၢ်သုခ့ယုၢ်သ့ၣ်တဖၣ်အကိာ်ပူၤလီၤ. အဃိသတးန့ၣ်န့ၣ်ဒီး ပှၤတဂၤအံၤန့ၣ်န့ၣ် အခီပညီန့ၣ် လၢယွၤအစိကမီၤပူၤန့ၣ် ယကမၤနၢၤအီၤလီၤ. ဒီးလၢခံန့ၣ်ဒီး စီၤစီလူးစံးဝဲဒၣ် လဲၤတၢ်, အဆၢဖိ 37 အကတၢၢ်ပှဲၤ လဲၤတၢ်, ဒီးမ်ယွၤအိၣ်ဒီးနၤတက့ၢ်. ဒီးစီၤစီလူးဒုးသိးစီၤဒၤဝံးဒီးအဆ့ဒၣ်ဝဲ, ဒီးပာ်ခီဖျိသုးလၢတိၤလၢအခိၣ်, ဒီးဒုးသိးအီၤလၢသဃိလီၤ. ဒီးစီၤဒၤဝံးကံၣ်ဃာ်အနးတဘ့ၣ်လၢအသဃိအဖီခိၣ်ဒီးလဲၤဒိးကွၢ်ဝဲလီၤ. အဂ့ၢ်ဒ်အံၤ, တမၤကွၢ်ဒံးဘၣ်အီၤဘၣ်. အဝဲန့ၣ်န့ၣ် မၤလိသုးအတၢ်ဒုးသုးဘၣ်ဆၣ်က့အီၤန့ၣ်ဒီး ဒ်သိးဒီးစီၤပၤအကူအသိးယဲန့ၣ် တၢ်စုကဝဲၤဆၢန့ၣ် တအိၣ်လၢအစုပူၤဘၣ်, အိၣ်ဒၣ် အအါတက့ၢ်န့ၣ် အိၣ်ဒၣ်ပှၤကွၢ် ဒီးပမၤလိလၢအပူၤကွံာ်န့ၣ် အဝဲသ့ၣ်တဖၣ် ပိာ်ထးတသ့ဧၢ, တၢ်စုကဝဲၤန့ၣ်မၤတဘၣ် အဃိသတးန့ၣ် တသိးဘူးဘၣ် တဖျိးဘူးဘၣ်. အဆၢဖိ 39 န့ၣ် စံးဝဲဒၣ် စီၤဒၤဝံးကံၣ်ဃာ်အနးတဘ့ၣ်လၢအသဃိအဖီခိၣ်, ဒီးအဝဲဒၣ်လဲၤဒီး ဟ့ၣ်ထီၣ်ဒၣ် အဆၢဖိ 40 န့ၣ် ဟ့ၣ်န့ၢ်အနီၣ်ထိၣ်တဘိလၢအစုပူၤ, ဒီးဃုန့ၢ်လၢၢ်ဘျ့ ယဲၢ်ဖျၢၣ်လၢထံလိာ်ပူၤ, ဒီးဒၢန့ၢ်ဝဲလၢပှၤကွၢ်သိအထၢၣ်လၢအအိၣ်ဒီးအပူၤန့ၣ်လီၤ. အဝဲဒၣ်လဲၤဝဲဒၣ် ဒ်ပှၤကွၢ်သိတဂၤအသိးလီၤ. အိၣ်ဝဲဒၣ်ဒီး အခီပညီနီၣ်ထိၣ်ဘိဒီးနီၣ်ဘျုးဒီးလၢၢ်ဘျ့ဖိ ဒီးကလဲၤမၤနၢၤတၢ်အဂီၢ်အံၤန့ၣ်လီၤ. ပတၢ်အိၣ်မူအတၢ်မၤနၢၤန့ၣ် တလိၣ်တၢ်လၢအကပြုၢ်အကပြီၤဒ်န့ၣ်စ့ၢ်ဘၣ်, မ့ၢ်ဒၣ်တၢ်လၢအအိၣ်ဒီးပှၤ ဒ်န့ဆၢၣ်အသိးန့ၣ်ဒီး အဝဲကစၢ်ယွၤကဟ့ၣ်ပှၤတၢ်မၤနၢၤန့ၣ်လီၤ. ဒီးတၢ်မၤလိလွံၢ်ခါတခါန့ၣ် မ့ၢ်ဝဲဒၣ် ဒုၣ်ဒါသုးဘူး ဒုၣ်ဒါသုးဘူးသးခံဂၤ, ဒၤဝံးလဲၤထီၣ်ဃုာ်ဒီးယွၤ. အခီပညီန့ၣ်န့ၣ် စီၤကၤလံယါန့ၣ် အဝဲဒၣ်ပှၤလၢအဆိးကတီၤန့ၣ် လဲၤတၢ်လၢအမဲာ်ညါ, အဝဲဒၣ်လဲၤတၢ်တဂၤလီၤ. ဒီးအခီပညီန့ၣ်န့ၣ် ပှၤဆဲန့ၣ်န့ၣ်ပျံၤတၢ်, ပှၤဆဲန့ၣ်အိၣ်တ့ၢ်တၢ်လၢတၢ်လီၢ်ခံလီၤ, မတၤမးလဲၤဒီးတဘူၣ်ဘၣ်. ဒီးယကနၣ်စါန့ၣ်န့ၣ် စီၤပၤစီၤစီလူးဒီးအသုးမုၢ်သံၣ်ဘိယဲန့ၣ်န့ၣ် တမ့ၢ်ကကွၢ်လီၤတၢ်လၢကစၢၢ်ဒီခိၣ်အလိၤဘၣ်. မ့ၢ်ကွၢ်လီၤတၢ်န့ၣ် ကကွၢ်လီၤလၢကစၢၢ်အဒ့ခံဆူအဂၤတကပၤ. ဘၣ်မနုၤ 13 စီၤဒၤဝံး ပှၤမံၤမၤသံအီၤန့ၣ် အဝဲကဃဲၤလီၤ. ပှၤယဲန့ၣ် အခီပညီ ဆ့ကၣ်ပ့ဒံးဃာ် လၢကစၢၢ်အပၢ်လီၤဆူန့ၣ်တခီလၢကဃဲၤဝဲ, မ့တမ့ၢ်တၢ်လုၢ်ခိၣ်ဆူန့ၣ်တကပၤ တကွၢ်လၢအဖီခိၣ်ဘၣ်. အဃိသတးန့ၣ်န့ၣ်ဒီး ပှၤတဆဲန့ၣ်ပျံၤတၢ်ဖုးတၢ်ဘၣ်, ပှၤလဲၤဒီးတဘူၣ်ဘၣ်. မ့မ့ၢ်စီၤကၤလံယါန့ၣ် အဝဲပှၤစိာ်န့ၢ်ကတီၤဒီး အဃိသတးန့ၣ် ပမၤထါဒီးပစံးလၢ ဒုၣ်ဒါသုးဘူးသးခံဂၤ ဒၤဝံးလဲၤထီၣ်ဃုာ်ဒီးယွၤလီၤ. အဃိသတးန့ၣ် ဒုၣ်ဒါဒ်ဒီးဟဲဒီးအစုအကဝဲၤသ့ၣ်တဖၣ်လီၤ. အဝဲအံၤန့ၣ်န့ၣ် ပမၤလိအီၤအါဘျီလီၤ. စီၤဒၤဝံးစံးဘၣ်ပှၤဖလံးစတံဖိ, နဟဲဆူယအိၣ်ဒီးနးဒီးဘီဒီးကတီၤ, အဆၢဖိ 40 မ့မ့ၢ်ယဲဒၣ်အံၤ, အဝဲအံၤန့ၣ် အဆၢဖိ 41 ပတုၤလၢ 48 လီၤ. 41 48 န့ၣ်န့ၣ် အခီပညီန့ၣ် စီၤစီလူးအီၤန့ၣ် တဲဒၣ်လၢ နဟဲဆူယအိၣ် ဒ်သိးထွံၣ်တဒုဧါ အခီပညီန့ၣ်လီၤ. အဃိသတးဒီး ယကမၤသံနၤလီၤ. တပာ်ကဲဘၣ်. ပှၤဖလံၡတၢ်ဖိစံးဘၣ်ယၤ, ယမ့ၢ်ထွံၣ်တဒုဧါ. အဂ့ၢ်ဒ်အံၤ, နဟဲဆူယအိၣ်ဒီးနီၣ်ထိးလီၤ. ခီခီတပာ်လံာ်ပာ်ကဲ, ဒီးစီၤဒၤဝံးအတဲဒၣ်လၢ ယဟဲဆူနအိၣ်န့ၣ်အိၣ်ဒီး အခီပညီန့ၣ် တၢ်သုးမုၢ်ဂီၢ်မုၢ်ယွၤကစၢ်အမံၤလီၤ. ဒီးစီၤဒၤဝံးစံးဘၣ်ပှၤဖလံၡတၢ်, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့ၢ်ယဲဒၣ်ယဟဲဆူနအိၣ်ဒီးတၢ်သုးမုၢ်ဂီၢ်မုၢ်ယွၤအမံၤ အံၣ်စရ့လးအသုးမုၢ် အပှၤသုးမုၢ်ဂီၢ်မုၢ်အကစၢ်, ဒီးနမၤတရီတပါအီၤလီၤ. တၢ်လၢမုၢ်တနံၤအံၤန့ၣ်န့ၣ် ယွၤကဟ့ၣ်လီၤကွံာ်နၤလၢယစုပူၤ, ဒီးယကျီကွံာ်နၤလီၤ. အခီပညီန့ၣ်န့ၣ် ပဒုးတၢ် အဝဲ စိတ်ဓာတ်စစ်ဆင်ရေးလီၤ. အခီပညီပှၤတဂၤဒီးတဂၤ, အဃိသတးန့ၣ် ပှၤမ့ၢ်ဒုးတၢ်တဘျီကီၢ်သုးဖိယဲန့ၣ်န့ၣ် ကိးသတြီထီၣ်ဝဲ တၢ်ဒ်န့ၣ်အသိးသ့ၣ်တဖၣ်န့ၣ်အိၣ်ဝဲ, ဒီးယကဟ့ၣ်လီၤကွံာ်နၤလီၤ. ဒီးစီၤဒၤဝံးတဂၤန့ၣ်န့ၣ် အဝဲမ့ၢ်ပှၤလၢအသးဆူၣ်အသးဒူအဃိသတးန့ၣ်ဒီး ပှၤတဲအီၤဒ်လဲၣ်ဒ်လဲၣ်န့ၣ် အဒီပုၢ်ဝဲၢ်တဲအီၤဒီး အဝဲအသးတဟးဂီၤ, စီၤပၤတဲအီၤဒီးအသးတဟးဂီၤ, အခဲစီၤကၤလံၤတဲအီၤစ့ၢ် အဝဲတပျံၤတၢ်, အဝဲကဒုးတၢ်, ကဒုးတၢ်လၢယွၤအစိကမီၤလီၤ. ဒီးဖဲအံၤန့ၣ် ဆၢဖိ 48 န့ၣ် ဒီးတၢ်မၤအသးလၢ တုၤပှၤဖလံၡတၢ်ဖိန့ၣ် ဂဲၤဆၢထၢၣ်သုးဘူးအသး ဒ်သိးကသဂၢၢ်စီၤဒၤဝံးဒီး စီၤဒၤဝံးမၤဝဲချ့ချ့ ဒီးဃ့ၢ်ဆူသုးမုၢ်အအိၣ် ဒ်သိးကသဂၢၢ်ပှၤဖလံၡတၢ်ဖိတဂၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် ဒၤဝံးကျီကွံာ် လယၤကိာ်, စီၤကၤလံၤအကိာ် စရ့လူဖလ့တုၤကျိာ်, အခီပညီ စီၤဒၤဝံးကျီကွံာ်ဝဲဒၣ် အခီပညီ စီၤကၤလံၤအကိာ်, ဒၤဝံးကျီကွံာ် လယၤကိာ်, လယၤကိာ် စရ့လူဖလ့တုၤကျိာ်, ဂ့ၤကျိာ်, အဝဲပှၤအံၣ်စရ့လးဖိလူ အခီပညီ ပှၤဖလံၡတၢ်ဖိန့ၣ် တုၤဝဲဒၣ်လၢ ဂ့ၤကျိာ်န့ၣ်လီၤ. ဆၢဖိ 49 န့ၣ် စီၤဒၤဝံးဒၢနုာ်ဆူလၢထၢၣ်ပူၤဒီးဟံးထီၣ်န့ၢ်လၢၢ်တဖျၢၣ်ဖဲန့ၣ်ဒီး ဘျုးဝဲဒီးဘၣ်ပှၤဖလံၡတၢ်ဖိတဂၤအမဲာ်ထူၣ်ခိၣ်လၢလၢၢ်တဖျၢၣ်န့ၣ် လီၤဘျၢဝဲလၢအမဲာ်ထူၣ်ခိၣ်အပူၤ, ဒီးလီၤဃံၤအီထီလာ်လၢဟီၣ်ခိၣ်လီၤ. အဝဲန့ၣ် နမၤတၢ်အိၣ်ဒီး အက့ၢ် အခီပညီအဂ့ၢ်အဝီ, အဝဲဒၣ်ဒုးဝဲဒၣ်တဆီတဆီ ဒီးစီၤဒၤဝံးမၤနၢၤပှၤဖလံၡတၢ်ဖိဒီးနီၣ်ဘျံးဘီလၢၢ်တဖျၢၣ်ဒီးကျီကွံာ်ပှၤဖလံၡတၢ်ဖိန့ၣ် ဒီးမၤသံအီၤလီၤ. ဒီးနးတအိၣ်ဘၣ်လၢစီၤဒၤဝံးစုပူၤဘၣ်. အဝဲန့ၣ် ပှၤတဂၤန့ၣ်န့ၣ်သံ, အဝဲန့ၣ်လၢၢ်ဘျံးဘိဘၣ်န့ၣ်သံ, လၢခံန့ၣ် ပှၤလဲၤကျီထီၣ်ဒီး အဝဲနးတအိၣ်လၢစုပူၤမၤနၢၤဝဲလံ. ဘၣ်ဆၣ်က့န့ၣ် လၢခံဒီးအဝဲဃ့ၢ်ဝဲဒီး မၤလီၤတံၢ်က့ၤအတၢ်မၤနၢၤ, ဒီးကျီကွံာ်ဝဲဒၣ် အဒုၣ်အဒါအကီၢ်. တဘျီတခီၣ်န့ၣ် ပပာ်တ့ၢ်တဂၤတၢ် ပမၤနၢၤဒီးပဘၣ်မၤတၢ်အဖျိအဖျါ လၢပတၢ်မၤနၢၤအပူၤန့ၣ်လီၤ. အဆၢဖိ 51 စီၤဒၤဝံးဃ့ၢ်ဒီးဂဲၤဆၢထၢၣ်ပှၤစရ့သးအဖီခိၣ်ဒီးဟံးန့ၢ်အနးဒီးဘီၣ်ထီၣ်ဝဲလၢအတြိာ်ပူၤ, ဒီးမၤသံအီၤဒီးဒီတဲာ်ကွံာ်အကိာ်လၢအီၤလီၤ. ဒီးတုၤပှၤဖလံၡတၢ်ဖိတဖၣ်ထံၣ်ဝဲလၢ ခ့ခီအဘၢၣ်စၢၤတဂၤသံတ့ၢ်ဝဲ, ဒီးဃ့ၢ်ထီၣ်ကွံာ်ဝဲလီၤ. ဒီးပှၤအံၣ်စရ့လးဖိ ပှၤအံၣ်စရ့လးဖိ ယူဒၤအပှၤကညီဂဲၤဆၢထၢၣ်ဝဲဒီးကိးပသူထီၣ်, ဖဲန့ၣ်တဘျီဃီန့ၣ် လၢညါခီန့ၣ် အဝဲသ့ၣ်ကကွၢ်တၢ်လၢတၢ်ပျံၤတၢ်ဖုး ကဃ့ၢ်တၢ်လီၤ. ကွၢ်ယၤ ဒုးတၢ်အံၤန့ၣ် အခီပညီန့ၣ် စီၤဒၤဝံးလဲၤဒုးတၢ်ကွၢ်တဂၤ အကျဲလၢကဃ့ၢ်ဝဲလီၤ. ဒီးလၢခံန့ၣ် တုၤမ့ၢ်စီၤကၤလံၤ ဒိးဃံးတဘျီ အဝဲသ့ၣ်ဂဲၤဆၢထၢၣ်, ဂဲၤဆၢထၢၣ်တဘျီဃီဒီး အဝဲသ့ၣ်လူၤဝဲဒၣ်လီၤ. ဂဲၤဆၢထၢၣ်ဝဲဒီးကိးပသူထီၣ် ဒီးလူၤပှၤဖလံၡတၢ်ဖိတုၤအလဲၤတုၤလၢဂ့ၤကျိာ်ကစၢၢ်ကဆူး ဒီးအပဲတြီတဖၣ်န့ၣ်, ဒီးပှၤဖလံၡတၢ်ဘၣ်တၢ်ဆဲးဒီးလီၤဃံၤဝဲလၢၡၤရဲၣ်အကျဲပူၤ ပၢၢ်လၢကၤသးဂ့ၤကျိာ်လီၤ. ဒီးပှၤအံၣ်စရ့လးဖိလၢလူၤပှၤဖလံၡတၢ်ဟဲက့ၤဝဲဒီးမၤန့ၢ်ဆူၣ်အဒဲအလီၢ်အတၢ်လီၤ. ဒီးစီၤဒၤဝံးဟံးန့ၢ် ပှၤဖလံၡတၢ်ဖိန့ၣ်အကိာ်ဒီးဆူယရူၤၡလ့ၣ်လီၤ. အဆၢဖိ 51 တုၤစီၤစီလူးထံၣ် စီၤဒၤဝံးလၢသဂၢၢ်ပှၤဖလံၡတၢ်ဖိန့ၣ်ဒီး စံးဘၣ်ပှၤဂီၢ်မုၢ်အခိၣ်စီၤအဘံနၣ်, အဘံန့ၣ်ဧၢ, ဖိသၣ်ခွါတဂၤန့ၣ် မ့ၢ်မတၤတဂၤလဲၣ်. အဝဲစီၤအဘံန့ၣ်တဲ ယတသ့ၣ်ညါဘၣ်. ဒီးစီၤပၤစံးဝဲဒၣ်, ဖိသၣ်ခွါတဂၤအံၤမ့ၢ်မတၤတဂၤ, သံကွၢ်တက့ၢ်. စီၤဒၤဝံးဟဲက့ၤကဒါက့ၤလၢတၢ်မၤသံပှၤဖလံၡတၢ်ဖိဒီးစီၤအဘံန့ၣ်ဟံးန့ၢ်အီၤဒီးဆှၢဆူစီၤစီလူးအမဲာ်ညါ, ဒီးအိၣ်ဒီးပှၤဖလံၡတၢ်ဖိတဂၤန့ၣ်အခိၣ်လၢစုပူၤလီၤ. ဒီးစီၤစီလူးစံးဘၣ်, ဖိသၣ်ခွါဧၢ, နမ့ၢ်မတၤတဂၤလဲၣ်. ဒီးစီၤဒၤဝံးစံးဆၢဝဲ, ယမ့ၢ်နခ့နပှၤ ဘ့းတလ့ဃ့ၣ်ဖိ စီၤယံၤၡဲအဖိခွါလီၤ. အဃိသတးန့ၣ်န့ၣ်ဒီး လၢ commentary န့ၣ်တဲဒၣ် စီၤဒၤဝံးအခီၣ်ထံးတဘျီ လၢအလဲၤဝဲဒၣ်လၢ စီၤပၤစီၤစီလူးအိၣ်ဒီး ဒ့တနၤ ခဲခါဆၢကမ့ၢ်အဝဲအသးအိၣ် 12 နံၣ်, ဒီးဒ့တၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးဖဲ ဒီးလဲၤက့ၤလဲၤက့ၤဝဲဒီးပှၤတပာ်သူၣ်ပာ်သးအီၤအါအါအီၤ ကမ့ၢ်ဒ်န့ၣ်လီၤ. ဒီးလၢတၢ်ဒုးတၢ်ယၤအိၣ်ထီၣ်အခ့ခါဆၢဒီးကမ့ၢ်အဝဲအသးအိၣ် 17 နံၣ်ဒီး 18 နံၣ်အကတီၢ် လၢအပှဲၤဒုၣ်ပှဲၤဒ့ဒီးမၤနၢၤတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး ဒ်သိးပကမၤနၢၤပဒုၣ်ပဒါမုၣ်ကီၤလ့ၢ်အံၤန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးနၤလီၤ. နအိၣ်ဒီးနခ့နပှၤသ့ၣ်တဖၣ်, ဒီးနဆိၣ်ဂ့ၤအဝဲသ့ၣ်တဖၣ် ဒ်သိးဒီးကမၤနၢၤတၢ် လၢတၢ်ဖံးတၢ်ပှၢ်တၢ်ကီတၢ်ခဲ ဒီးတၢ်ဒုးတၢ်ယၤအပူၤန့ၣ်လီၤ. လၢတၢ်န့ၣ်အဃိ ပဃ့ထီၣ်တၢ်လၢနၤ, ကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်လၢတၢ်ကီတၢ်ခဲ ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်အပူၤန့ၣ်ဒီး နကအိၣ်ဒီးပှၤ, နကမၤစၢၤပှၤ, နကဆိၣ်ဂ့ၤက့ၤပှၤ လၢတၢ်ပျံၤတၢ်ဖုးအပူၤန့ၣ် တၢ်မၤနၢၤသ့ၣ်တဖၣ်ကအိၣ်ထီၣ် လၢတၢ်ဘၣ်ဆူးဘၣ်ဆါသ့ၣ်တဖၣ်အပူၤန့ၣ် တၢ်ဂံၢ်တၢ်ဘါသ့ၣ်တဖၣ်ကအိၣ်ဝဲ လၢတၢ်လီၢ်တအိၣ်တၢ်ကျဲတအိၣ်သ့ၣ်တဖၣ်အပူၤန့ၣ်ဒီး ဟံၣ်ဃီတၢ်အိၣ်တၢ်ဆိးအလီၢ်သ့ၣ်တဖၣ်ကအိၣ်ထီၣ်လၢပဂီၢ်, ဒီးလၢတၢ်အီၣ်တအိၣ်အီတအိၣ်အပူၤန့ၣ်ဒီး နကလုၢ်နထါစံး နကတဲာ်ကတီၤစီၢ်နီၤခိၣ် လၢယဒုၣ်ယဒါတဖၣ်အမဲာ်ညါလီၤအသိးန့ၣ် တၢ်အီၣ်တၢ်အီသ့ၣ်တဖၣ်ကလၢပှဲၤဝဲ, ဒီးလၢတၢ်သူၣ်တလၢၤသးတလၢၤအလီၢ်အံၤန့ၣ်န့ၣ် နကဟ့ၣ်က့ၤပှၤတၢ်သူၣ်ဒူသးဒူ သူၣ်ခုသးခု, ဟ့ၣ်က့ၤပှၤတၢ်ဃူတၢ်ဖိး တၢ်အဲၣ်တၢ်ကွံ သူၣ်တဖျၢၣ်ဃီသးတဖျၢၣ်ဃီ ပှၤထံဖိကီၢ်ဖိခဲလၢာ်ခဲဆ့ ပကလဲၤခီမၤနၢၤကွံာ်တၢ်ကီတၢ်ခဲ တၢ်တမံၤတံာ်တာ်လၢယွၤအဘျုး ဒီးပကသ့ၣ်ညါဆၢကစၢ်ယွၤ, ဒီးစံးဘျုးက့ၤကစၢ်ယွၤ တဘိယူၢ်ဃီကသ့ဒၣ်မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish in eternal day.